နံၤညါအံၤ ယအဲၣ်ဒိးတဲသကိးဘၣ်ဃးလၢ free speech နီၤ. Free speech ကလီၤဝါတၢ်ကတိၤ free speech န့ၣ် ပှၤကညီန့ၣ် က translate ဝဲဒၣ် ပတၢ်ခွဲးတၢ်ယာ်လၢပကတဲတၢ်. ယကဖးယသု quote ခံခါနီၤ လၢ Voltaire, Voltaire န့ၣ် အကဲဝဲဒၣ် French အ satirist လၢ French Revolution အဆၢကတီၢ်န့ၣ် satirist ဒီး ခီညီပှၤကွဲးလံာ်ကွဲးလီၤနံၤဒၣ် ပှၤထံပှၤကွဲး ထံရူၢ်ကီၢ်သဲး ပှၤကွဲး ကွဲးတၢ်ဖိကွဲးထီဒါပဒိၣ်နီၤ. ဒီးမ့ၢ်တဲတၢ်ကတိၤလၢန့ၣ် ဖဲအဝဲသ့ၣ် ဒုးအိၣ်ထီၣ်ဝဲ democracy အသီသီန့ၣ် အဝဲန့ၣ် Voltaire အ idea, Voltaire အတၢ်ဆိကမိၣ်န့ၣ် အါခါန့ၣ် တုၤလၢမုၢ်မဆါတနံၤညါအံၤန့ၣ် democracy ကီၢ်သ့ၣ်တဖၣ်န့ၣ် သူဒံးဝဲဒၣ်. Voltaire တၢ်ကတိၤ အခီၣ်ထံးတဖျၢၣ်န့ၣ် တဖျၢၣ်တဲဝဲဒၣ် The right to speech is more important than the content of the speech. ခီပညီန့ၣ် ပှၤတၢ်ခွဲးတၢ်ယာ်လၢကတဲတၢ်န့ၣ် အရ့ဒိၣ်န့ၢ်ဒံး အကတဲမတၤဒ်လဲၣ်ဒံး တဲဝဲ. ယဆိကမိၣ်မ့ၢ်ထံနီၤ, တဲဒၣ်ပှၤတၢ်ခွဲးတၢ်ယာ်လၢအကတဲတၢ်န့ၣ် အရ့ဒိၣ်န့ၢ်ဒံးလၢအကတဲမတၤဒ်လဲၣ်ဒံး. အခိၣ်လၢအခံဖျၢၣ်တဖျၢၣ်တဲဒၣ် I disapprove of what you say. နတဲတၢ်န့ၣ် ယတထောက်ခံဘၣ် တဲဝဲဒၣ်. But will defend to the death your right to say. သနာ်က့န့ၣ် နခွဲးနယာ်လၢနကတဲတၢ်န့ၣ်န့ၣ် ယမ့ၢ်ဘၣ်သံလၢ ယကတြီပဒီဝဲနခွဲးနယာ်လၢနကတဲတၢ်န့ၣ်ဒီး ယကတူၢ်သံယသး. Voltaire အတၢ်ပာ်သး အခီပညီန့ၣ်န့ၣ် free speech, freedom of speech နီၤ, တၢ်သဘျ့လၢပကတဲတၢ် တၢ်သဘျ့လၢပကပာ်ဖျါထီၣ်ပတၢ်ထံၣ်န့ၣ် မ့ၢ်ဝဲဒၣ်ပှၤကညီခွဲးယာ် ပကတဲလၢအဂံၢ်ခီၣ်ထံးမးနီၤ, အဂံၢ်အခီၣ်ထံးခီၣ်ဘိ လၢ democracy အကီၢ်. အဃိတၢ်သံကွၢ်န့ၣ် ပကဲထီၣ်ပှၤကညီဖိ ပှၤကညီတကလုာ်အံၤန့ၣ် ပကသူၣ်ထီၣ်ကီၢ် ပကသူၣ်ထီၣ်ဝဲဒၣ် ပှၤတဝၢ ဒ်လဲၣ်တကလုာ်လဲၣ်. ပမ့ၢ်သူၣ်ထီၣ်ဝဲဒၣ်ပှၤတဝၢလၢပကိးလၢ democratic society ပှၤတဝၢလၢ ဘၣ်တၢ်ပၢအီၤဒီး တီခိၣ်ရိၣ်မဲအီၤ ဘၣ်တၢ်ပၢဆှၢအီၤလၢ democracy အကျဲဒီး ခွဲးယာ်တခါလၢပကိးဝဲဒၣ် free speech န့ၣ် မ့ၢ်ဝဲဒၣ်ခွဲးယာ် ပှၤကိးဂၤဒဲးအခွဲးယာ်. Free speech န့ၣ် အခီပညီန့ၣ် ပၣ်ဃုာ်ဝဲဒၣ်ဒီး ပှၤတၢ်တဲခဲလၢာ်လၢပကနၣ်တမုာ်ဘၣ်သ့ၣ်တဖၣ်န့ၣ် တၢ်တဲလၢပကနၣ်မုာ်မ့ၢ်ဂ့ၤ, တၢ်တဲလၢတဘၣ်ပနၢ်ဘၣ်မ့ၢ်ဂ့ၤန့ၣ် အပၣ်ဃုာ်ခဲလၢာ်. အခီပညီန့ၣ်န့ၣ် နတဲတၢ်လၢယကနၣ်တမုာ်ဘၣ်န့ၣ် နခွဲးနယာ်လၢနကတဲန့ၣ် အိၣ် ယကနၣ်တမုာ်ဘၣ်, ယတူၢ်လိာ်တသ့ဘၣ်, ယတသးလီၤပလိာ်ဒီးနၤဘၣ်, သနာ်က့န့ၣ် နခွဲးနယာ်အိၣ်လၢနကတဲ ကမ့ၢ်လၢ ထံရူၢ်ကီၢ်သဲးမ့ၢ်ဂ့ၤ, ကမ့ၢ်လၢတၢ်ဘူၣ်တၢ်ဘါမ့ၢ်ဂ့ၤ, ကမ့ၢ်လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, ကမ့ၢ်လၢ ဘၣ်ဃးလၢပှၤတဝၢဂ့ၢ်ဝီ, ဘၣ်ဃးလၢပှၤကညီဂ့ၢ်ဝီ, ဘၣ်ဃးလၢဆၣ်ဖိကီၢ်ဖိခွဲးယာ်, ဘၣ်ဃးတၢ်ကိးမံၤဒဲးခိၣ်ဃၢၤန့ဆၢၣ်န့ၣ် တၢ်တဲလၢ နတၢ်တဲအိၣ်လၢနဘၣ်သးတဲ, နတၢ်ထံၣ် နတၢ်လၢနဘၣ်သးပာ်ဖျါထီၣ်န့ၣ် နပာ်ဖျါအီၤသ့ဒီးနတလိၣ်ပျံၤလၢ ပှၤကမၤအၢမၤသးဒီးနီတဂၤဘၣ်န့ၣ် အဝဲန့ၣ် democracy, democratic အပှၤတဝၢန့ၣ်န့ၣ် အခွဲးယာ်အိၣ်လၢ ကတဲဝဲကမၤဝဲ အခီပညီအံၤန့ၣ် တၢ်ခွဲးတၢ်ယာ်လၢကတဲတၢ်အံၤန့ၣ် မ့ၢ်တအိၣ်ဘၣ်ဒီး democracy, democratic အ society န့ၣ် အိၣ်တသ့ဘၣ်. ဘၣ်မနုၤဃိလဲၣ် democratic society န့ၣ် ဘၣ်တၢ်မၤအီၤလၢပှၤကိးဂၤဒဲးန့ၣ် ပာ်ဖျါထီၣ်အတၢ်ထံၣ်သ့, တၢ်ထံၣ်လၢနတူၢ်လိာ်သ့မ့ၢ်ဂ့ၤ, တၢ်ထံၣ်လၢနတူၢ်လိာ်တသ့ဘၣ်မ့ၢ်ဂ့ၤန့ၣ် အပာ်ဖျါထီၣ်ဝဲသ့, ဒီးပှၤကိးဂၤဒဲးပာ်ဖျါထီၣ်ဝဲတၢ်ထံၣ်, ဒီးပှၤကိးဂၤဒဲးန့ၣ် ကဃုထၢသကိးဝဲဒၣ်လၢ တၢ်လၢအဂ့ၤကတၢၢ်လၢ ပှၤလၢကရၢဝဲဒၣ် အပှၤတဝၢဝဲန့ၣ် အထံကီၢ်ဝဲန့ၣ် အဝ့ၢ်ဝဲန့ၣ် အကီၢ်ဆၣ်ဝဲန့ၣ် ဒ် democratic အသိးန့ၣ် ကမၤဝဲဒၣ်လၢပှၤကိးဂၤဒဲးပာ်ဖျါထီၣ်အတၢ်ထံၣ်အဖီခိၣ်န့ၣ်, အဃိန့ၣ်ဒီး free speech တခါအံၤမ့ၢ်တအိၣ်ဘၣ်န့ၣ် ပက debate လိာ်သး, debate န့ၣ် ပှၤကညီတဲလဲၣ်, ပကဂ့ၢ်လိာ်ဘှီလိာ်လိာ်သး, ပကတဲလိာ်သး, ပကဂ့ၢ်လိာ်ဘှီလိာ်လိာ်သးတသ့ဘၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်တဲတၢ်ဂ့ၢ်လၢအရ့ဒိၣ်မ့ၢ်အိၣ်န့ၣ်န့ၣ်, ပတၢ်ဂ့ၢ်လၢအရ့ဒိၣ်လၢပဘၣ်တဲမ့ၢ်အိၣ်န့ၣ်န့ၣ်, ပတၢ်တဲအကျါန့ၣ် နတူၢ်လိာ်တသ့ဘၣ်ကအိၣ်, နကနၣ်တမုာ်ဘၣ်ကအိၣ်, ဒီးအကဆါဘၣ်နနၢ်ဘၣ်ကအိၣ်ဒံး, ဘၣ်သ့ၣ်သ့ၣ်န့ၣ် ကမၤသးဟဲထီၣ်နၤဘၣ်န့ၣ် ကအိၣ်ဒံး, သနာ်က့န့ၣ်န့ၣ် တၢ်ခွဲးတၢ်ယာ်သဘျ့လၢပကတဲတၢ်အံၤန့ၣ် အအိၣ်, အဃိန့ၣ် နကွၢ်လၢနဘၣ်သးတဲန့ၣ် နတဲသ့လီၤ. အဃိန့ၣ် နမ့ၢ်ကွၢ်ဝဲဒၣ်လၢ ထံဂုၤကီၢ်ဂၤ အဲကလံးမ့ၢ်ဂ့ၤ, အဝဲအီစထြ့လယါမ့ၢ်ဂ့ၤ, လၢအပဒိၣ်ပှၤထုးထီၣ်တၢ်သိၣ်တၢ်သီအလီၢ် အဝဲသ့ၣ် debate လိာ်သးအလီၢ်န့ၣ်, တဂၤဂၤန့ၣ် တဲလိာ်သးဆါဆါဒီးဘျါဘျါလီၤ. တၢ်ဆှီးနီတဂၤဘၣ်. ဘၣ်မနုၤဃိလဲၣ်န့ၣ် free speech တၢ်ခွဲးတၢ်ယာ်လၢကတဲတၢ်, တၢ်ခွဲးတၢ်ယာ်လၢကပာ်ဖျါထီၣ်တၢ်ထံၣ်န့ၣ် မ့ၢ်တၢ်လၢအရ့ဒိၣ်ဒီးအဝဲသ့ၣ်ပာ်ကဲဝဲဒၣ်. အဃိန့ၣ်န့ၣ် နမ့ၢ်ကွၢ်န့ၣ်န့ၣ် အဝဲ နမ့ၢ်ကွၢ်န့ၣ်န့ၣ် တၢ်ခွဲးတၢ်ယာ်လၢအသဘျ့တခါမ့ၢ်တအိၣ်ဘၣ်ဒီး democratic society စ့ၢ်ကီးဒီး အအိၣ်ဝဲတသ့ဘၣ်လီၤ. သနာ်က့န့ၣ်န့ၣ် exception အိၣ်ဒီး တၢ်ခွဲးတၢ်ယာ်လၢပကတဲတၢ်အံၤန့ၣ် ကွၢ်ဝဲကတဲန့ၣ်ကတဲသ့, သနာ်က့န့ၣ် တၢ်သိၣ်တၢ်သီလၢအဖီၣ်ဃံးဃာ်ဝဲဒၣ်, limit ဃာ်ဝဲဒၣ်, ကန့်သတ်ဃာ်ဝဲဒၣ်န့ၣ်အိၣ်. ပတဲသ့ကွၢ်ဝဲဘၣ်သးတဲန့ၣ် သနာ်က့တသ့ဘၣ်န့ၣ် အအိၣ်ယဲၢ်ထံၣ်. အခီၣ်ထံးတထံၣ်ဃီန့ၣ် ကိးဝဲလၢ defamation. Defamation န့ၣ် ခီပညီန့ၣ် တၢ်ကတိၤလၢအမၤဟးဂီၤပှၤမံၤန့ၣ် နတဲတသ့ဘၣ်. ဟ့ၣ်နၤအဒိန့ၣ် တၢ်ကတိၤမၤဟးဂီၤပှၤမံၤလၢအတမ့ၢ်ဘၣ်န့ၣ်, ဟ့ၣ်နၤအဒိန့ၣ် အမဲရကၤကီၢ်ခိၣ် Donald Trump န့ၣ် ပှၤတဲအီၤကလုာ်ကလုာ်မ့ၢ်နီၤ. သနာ်က့ပှၤတဲအီၤန့ၣ် ကဘၣ်မ့ၢ်တၢ်လၢအမ့ၢ်လီၤ. အဝဲအဒိန့ၣ် အလဲၤငါဃဲသဲမုၣ် ဒီးလဲၤမံဃဲသဲမုၣ်န့ၣ် အမ့ၢ်ဧါ, မ့မ့ၢ်န့ၣ်နတဲသ့, ကွၢ်မ့ၢ်နတဲကဲန့ၣ် တဲသ့. မ့တမ့ၢ်ဘၣ်ဃီန့ၣ် Donald Trump န့ၣ် အတယါစွဲနၤသ့. ဒ်န့ၣ်အသိးန့ၣ် ယၤ နအဲၣ်ဒိးတဲယၤလၢ ယတၢ်လီၤတူာ်လီၤကာ် ယတၢ်ဂံၢ်စၢ်ဘါစၢ် တၢ်ကမၣ်တၢ်တမံၤတမံၤန့ၣ် အမ့မ့ၢ်န့ၣ် နတဲသ့, သနာ်က့ မ့တမ့ၢ်ဘၣ်န့ၣ် နတဲတသ့ဘၣ်. အခီပညီန့ၣ်န့ၣ် ယတလဲၤဃုအီၣ်ပှၤဆီဘၣ်န့ၣ် နတဲလၢယလဲၤဃုအီၣ်ပှၤဆီန့ၣ် တသ့ဘၣ်. Defamation ဘၣ်မတၤလဲၣ်, ယတဃုအီၣ်ပှၤဆီဒီး နလဲၤတဲလၢယဃုအီၣ်ပှၤဆီ, နလဲၤဟံးန့ၢ်တၢ်ဂီၤ နလဲၤ Photoshop န့ၢ်ဝံၤလီၤ နဟဲက့ၤမၤယါလၢ နဒိးန့ၢ်တၢ်ဂီၤလၢယဟဲက့ၤကၠီၤဃုအီၣ်ပှၤဆီန့ၣ် မ့ၢ်ဧါနီၤ. မ့မ့ၢ်ဒ်န့ၣ်ဟီန့ၣ် ယတယါစွဲနၤသ့, ယတီၣ်ထီၣ်နၤလၢရူလၢတ့သ့. တီၣ်နၤရူလၢတ့န့ၣ် ပှၤကညီအတၢ်ကတိၤအိၣ်အိၣ်ဝဲနီၤ အကိးယါလဲၣ်, လိာ်ကွီၢ်နၤ, နလိာ်ကွီၢ် ယလိာ်ကွီၢ်နၤသ့, နမ့ၢ်တဲမၤဟးဂီၤယမံၤ, နတဲတၢ်လၢအတမ့ၢ်ဘၣ်န့ၣ်, အဝဲန့ၣ်န့ၣ် ယလိာ်ကွီၢ်နၤသ့. တၢ်တခါန့ၣ် နတဲတသ့ဘၣ်. နတဲသ့ကိးမံၤဒဲး, သနာ်က့နတဲတသ့ဘၣ်န့ၣ် တဲဟးဂီၤပှၤမံၤလၢအတမ့ၢ်တတီဘၣ်န့ၣ် တဲတသ့ဘၣ်. တၢ်တခါ, ခံခါတခါန့ၣ် obscenity, နတဲသ့ကိးမံၤဒဲး နတဲတသ့ဘၣ်န့ၣ် တၢ်လၢတၢ်ကတိၤ တၢ်လၢတၢ်တဲန့ၣ် တမ့ၢ်ထဲလၢပှၤတဲလၢထးခိၣ်ဘၣ်. တၢ်တဲန့ၣ် နကွဲးနာ်က့အကဲဝဲတၢ်တဲ, ဘၣ်မနုၤကဲလၢတၢ်ပာ်ဖျါထီၣ်မးနီၤ. တမ့ၢ်ထဲလၢတၢ်ကွဲး တမ့ၢ်ထဲလၢတၢ်တဲဘၣ်, တၢ်သူဝဲဒၣ်စုတၢ်ပနီၣ် အဒိယါယိၤကီၢ်န့ၣ် နမ့ၢ်မၤစုသၢဘိ ကီၢ်ပယီၤမ့ၢ်ဧါ စုသၢဘိ ယိၤကီၢ်န့ၣ် လၢအိၣ်တတီၤန့ၣ် အမၤဝဲစုသၢဘိယမ့ၢ်ဧါနီၤ. တၢ်စုတၢ်ပနီၣ်ရၢန့ၣ် အကဲစ့ၢ်ကီးတၢ်တဲ တၢ်တဲ. အဃိန့ၣ်ဟီ obscenity ဟီန့ၣ် အကဲဝဲဒၣ် တၢ်လၢအတကြၢးတဘၣ်ဘၣ် ဒ်သိးလၢတၢ်ဘ့ၣ်ဆ့အဂီၢ်ယၤန့ၣ်, အဒိန့ၣ် ယကလဲၤကုၢ်လီၤ ယဘ့ၣ်လၢယဖီၣ်ခံဘ့ၣ်ဆ့ဒၢလၢတၢ်ပျီပူၤ, ဒီးယကတဲလၢ free speech လီၤန့ၣ် အဝဲန့ၣ်အတသ့ဘၣ်. ယတၢ်တဲအိၣ်န့ၣ် ယတဲသ့သနာ်က့န့ၣ်လၢ ယက promote ဝဲတၢ်ဘ့ၣ်ဆ့တၢ် အဃိန့ၣ် ယကလဲၤမံဃုာ်အီၣ်ဃုာ်လိာ်သးလၢအဝဲတၢ်ပျီပူၤလၢပှၤလဲၤပှၤက့ၤ ပှၤကွၢ်ဝဲဖိသၣ်ဟဲဖၠးဝဲကွၢ်ဝဲသ့အလီၢ်, ယကတဲလၢ free speech လီၤန့ၣ် ယကဟးလၢတၢ်ပျီပူၤအံၤတကူဖျီၣ်ခံဘၣ်, အန့ၣ်တသ့ဘၣ်, န့ၣ်ကိးဝဲဒၣ် obscenity, obscenity အန့ၣ်ဒ်တသ့ဘၣ်. အဃိန့ၣ်န့ၣ် obscenity အဒိန့ၣ်ကလဲၤကျးလီၤတၢ်ဂီၤမဲာ်ညါန့ၣ် တၢ်မံဃုာ်အဝဲပိာ်ခွါက့ၢ်ဂီၤ ပိာ်မုၣ်က့ၢ်ဂီၤ နကကျးလီၤလၢကျဲကပၤ ကန့ၣ်န့ၣ်တသ့ဘၣ်. နကတဲလၢ free speech လီၤန့ၣ်တသ့ဘၣ်. ဘၣ်မနုၤလဲၣ် အပၣ်ဃုာ်လၢ တၢ်ဂီၤတၢ်ဖီၣ်လၢအတကြၢးတဘၣ်ဘၣ် လၢဖိသၣ်တကြၢးထံၣ်ဘၣ်မ့ၢ်ဧါ, obscenity န့ၣ် နမၤအီၤတသ့ဘၣ်. အဝဲအံၤန့ၣ် တၢ်တရၢအံၤန့ၣ် အ standard လီၤ. အဝဲလၢကီၢ်မုၢ်နုာ်န့ၣ် Australia မ့ၢ်ဂ့ၤ America မ့ၢ်ဂ့ၤ လီၤဆီဒၣ် America န့ၣ်လီၤ. အဝဲ Bill of Rights န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤကိးဂၤဒဲးကပာ်ဖျါထီၣ်တၢ်ထံၣ် ပှၤကိးဂၤဒဲးန့ၣ် ကတဲဒၣ် ကွၢ်ဖဲကတဲန့ၣ် တၢ်ခံမုၢ်ဂၤခံခါန့ၣ် မၤဝဲတသ့ဘၣ်. မၤတသ့ဘၣ်န့ၣ် အိၣ်ဒံး perjury, perjury န့ၣ် နမ့ၢ်လဲၤထီၣ်လၢစံၣ်ညီၣ်ကွီၢ်မဲာ်ညါ ဒီးနကဘၣ်လဲၤအုၣ်နသးတခါခါ တၢ်ဂ့ၢ်တၢ်ကျိၤထီၣ်တၢ်မူးတၢ်ရၤတခါခါ နကဘၣ် ပှၤကသံကွၢ်နၤလီၤ နကဘၣ်တဲတၢ်မ့ၢ်တၢ်တီ. Perjury န့ၣ် နမ့ၢ်လံၣ်အီၣ်တၢ်လၢ နအၢၣ်လီၤသးလၢနကတဲတၢ်မ့ၢ်တၢ်တီ နဖီၣ်လံာ်စီဆှံမ့ၢ်ဂ့ၤ နဖီၣ်မနုၤမ့ၢ်ဂ့ၤ တၢ်အစီဆှံအဂၤတမံၤတမံၤဂ့ၤမ့ၢ်ဧါ, နအၢၣ်လီၤနသးလၢနီၢ်တယၢ်မဲာ်ညါမ့ၢ်ဂ့ၤ လၢနကတဲထဲတၢ်မ့ၢ်တၢ်တီန့ၣ် နမ့ၢ်လံၣ်အီၣ်တၢ်ဒီး အဝဲန့ၣ်န့ၣ် တၢ်ဟံးန့ၢ်အသ့ဒီး အဝဲန့ၣ်န့ၣ် တမ့ၢ် free speech ဘၣ်. Free speech န့ၣ် တၢ်လံၣ်အီၣ်တၢ်လၢစံၣ်ညီၣ်ကွီၢ်မဲာ်ညါန့ၣ် အတပၣ်ဃုာ်ဘၣ်. အဝဲန့ၣ်သၢခါတခါ, လွံၢ်ခါတခါန့ၣ် sedition. Sedition န့ၣ် နတဲတကီၢ်ဖဲနဘၣ်သးတဲ နတဲသ့သနာ်က့ နကတဲဒၣ်လၢနကဆီၣ်သခူထီၣ်ဝဲဒၣ်ပှၤဂုၤပှၤဂၤသ့ၣ်တဖၣ်လၢကထီဒါက့ၤဝဲဒၣ်ကီၢ်အပဒိၣ်န့ၣ်န့ၣ် နတဲတသ့ဘၣ်. အဃိန့ၣ် Donald Trump ပှၤစိာ်စွဲအီၤလၢ sedition ဖဲမဟါကတီၢ်န့ၣ် လၢကထီဒါက့ၤဝဲဒၣ် Joe Biden အပဒိၣ်ဧါ မနုၤဧါမတၤ သီၣ်ဒီးတထံၣ်ဖိမး လၢခံလၢအလီၤမၢ်ကဒါက့ၤ sedition န့ၣ် နမၤအီၤတသ့ဘၣ်. အဃိန့ၣ် ယကဟူးဂဲၤ ယကရၢကရိအီၤလၢပှၤကိးဂၤဒဲးန့ၣ် ကထီဒါပဒိၣ်လီၤ. ဝဲန့ၣ်ဒုးကမၣ်တၢ်သိၣ်တၢ်သီဒီးတၢ်ဟံးယၤရ့သ့, အဝဲန့ၣ်န့ၣ် တပၣ်ဃုာ်လၢ free speech အကျါဘၣ်. အလီၢ်ခံကတၢၢ်တခါန့ၣ် ကီး incitement. Incitement န့ၣ် ခီပညီန့ၣ် ကဲဝဲဒၣ်နတၢ်တဲတၢ်လၢ အဒိန့ၣ် အဒိန့ၣ် မူတူစ့ဖိအဒိန့ၣ် ပကွၢ်မူတူစ့ဖိတမုာ်ဘၣ်. အဒိန့ၣ်မး ဖုမူတူစ့ဖိန့ၣ် ပကီၢ်ခိၣ်မူတူစ့ဖိန့ၣ် ကွၢ်တမုာ်ဘၣ်. အကျါန့ၣ် ယဲယတဲဒၣ် YouTube Facebook ယကတဲ ကဲ မူတူစ့ဖိန့ၣ် မ့ၢ်ချုးတဂၤမၤသံကွံာ် မ့ၢ်ဧါနီၤ. အဝဲဒိန့ၣ် အဒိ ယမ့ၢ်တဲတၢ်ကန့ၣ်န့ၣ် အဝဲန့ၣ်လဲၤလၢ incitement ခီပညီန့ၣ် ယဟ့ၣ်ဂံၢ်ဟ့ၣ်ဘါပှၤဂၤလၢကသူဝဲတၢ်စုဆူၣ်ခီၣ်တကးလၢ ကမၤဒၢၣ်မၤလီၤပှၤညီ ကမၤသံပှၤညီ ကကန့ၣ်န့ၣ် ယမၤအီၤတသ့ဘၣ်. Incitement န့ၣ် မၤတသ့ဘၣ်. အဃိန့ၣ်န့ၣ် free speech န့ၣ် ကွၢ်ဖဲနဘၣ်သးတဲန့ၣ် နတဲသ့ နတဲတသ့ဘၣ်န့ၣ် အိၣ်တၢ်ယဲၢ်ခါအံၤလီၤ. အဂၤတရၢန့ၣ် ကွၢ်နဘၣ်သးတဲ တၢ်ဂ့ၢ်လၢယတဲခဲအံၤန့ၣ် အခဲအံၤန့ၣ် ပပှၤကညီကျါန့ၣ် ယထံၣ်န့ၣ် ပပှၤကညီဖိန့ၣ် ပကဲပှၤကညီလၢ ယ generalize မနီၤ အဝဲအံၤန့ၣ် အါန့ၣ် အါဂၤန့ၣ်န့ၣ် ပဝဲဒၣ်ပ responsive ပ reactive ပကဲပှၤလၢ reactive ပတကဲပှၤလၢ proactive ဘၣ်. ယသိၣ်လိ YouTube ယ YouTube အ clip အိၣ်အဂၤတခါလၢ ယသိၣ်လိဘၣ်ဃးလၢ ပကကဲထီၣ်ပှၤ proactive န့ၣ် မ့ၢ်ပှၤဒ်လဲၣ်နီၤ, ပတၢ်ဆိကမိၣ်ဒ်လဲၣ်, တၢ်ပာ်သးဒ်လဲၣ်န့ၣ် YouTube clip အိၣ်တခါနီၤ, ခဲကအုန့ၣ် ကအိၣ်လၢ description အပူၤ မ့တမ့ၢ်ဘၣ်လၢ link လၢယကပာ်လီၤဖဲ YouTube ပူၤန့ၣ် ဟဲက့ၤဃုကွၢ်က့ၤခဲက ဖဲအံၤန့ၣ် ပပှၤကညီဖိန့ၣ် ပ reactive ခဲခဲအံၤန့ၣ် ယထံၣ်ပှၤသးစၢ်တဂၤတဲဒၣ်ဘၣ်ဃးလၢတၢ်ဘူၣ်တၢ်ဘါနီၤ, ဒီးပှၤအါဂၤသးထီၣ်, အတဲဒၣ်န့ၣ် အဘၣ်ဂ့ၤတဘၣ်ဂ့ၤ, ပကတဲလၢတူၢ်လိာ်သ့ဂ့ၤတတူၢ်လိာ်သ့ဂ့ၤန့ၣ်, လၢတၢ်သိၣ်တၢ်သီအဖီခိၣ် democratic society အတၢ်သိၣ်တၢ်သီဒီးအဖီခိၣ်န့ၣ်န့ၣ်, အခွဲးအယာ်အိၣ်လၢကတဲဝဲ တမ့ၢ်လၢယထောက်ခံဘၣ်နီၤ, အတဲဒၣ်န့ၣ်, တၢ်ဂ့ၢ်တနံၤညါယတဲဒၣ်န့ၣ် တမ့ၢ်လၢယတဲ ယထောက်ခံလၢအတဲဒၣ်န့ၣ်ဘၣ်, အတဲဒၣ်န့ၣ်တဘၣ်ယဲန့ၣ် ယတတဲဘၣ်. တၢ်ဂ့ၢ်လၢယတဲဟီန့ၣ်, အတဲဒၣ်န့ၣ်ဘၣ်ဂ့ၤ, တဘၣ်ဂ့ၤန့ၣ်, တၢ်သိၣ်တၢ်သီဖီခိၣ်န့ၣ်န့ၣ် အခွဲးအယာ်အိၣ်လၢကတဲဝဲ အခွဲးယာ်အိၣ်လၢကတဲဝဲ, ခီဖျိလၢ တၢ်ဘူၣ်တၢ်ဘါအတၢ်ကတိၤတရၢအံၤန့ၣ်, ပတူၢ်လိာ်သ့ဂ့ၤတသ့ဂ့ၤ, လၢပ offend ပှၤမ့ၢ်ဧါနီၤ, အဘၣ်ဆါဘၣ်ပှၤမ့ၢ်ဂ့ၤ, မ့ၢ်ဂ့ၤန့ၣ်, ပှၤခွဲးပှၤယာ်အိၣ်လၢကတဲဝဲ. အဃိန့ၣ် ယကဲစန့ၤသ့, နသုခွဲးသုယာ်အိၣ်လၢသုကတဲဘၣ်ဃးလၢစန့ၤသ့န့ၣ် ကွၢ်သုကတဲ, သုခွဲးသုယာ်အိၣ် စန့ၤသ့န့ၣ် တကျီဘၣ်မနုၤအမတၤမ့ၢ်ဧါနီၤ, ကလဲၣ်ကွၢ်ဘၣ်သးတဲနတဲသ့. အဝဲ အဒိန့ၣ် နကတဲဃုာ်တၢ်မ့ၢ်တၢ်တီအဒိန့ၣ်, စန့ၤသ့မၤလီၤပှီၢ်အဝဲကီၢ်သူလ့ၤ တဲသ့, ပှၤစန့ၤသ့တူၢ်လိာ်သ့ဧါတသ့ဧါ, ကနၣ်မုာ်ဧါ ကနၣ်မုာ်ဧါန့ၣ် သုတဲသ့, သုခွဲးသုယာ်အိၣ် သုတဲသ့. အဝဲန့ၣ်န့ၣ် တၢ်သိၣ်တၢ်သီအဖီခိၣ်န့ၣ် သုမၤအီၤသ့ မတဂၤမးဟံးသုအရ့တသ့ဘၣ်. သနာ်က့သုမ့ၢ်တဲအပတီၢ်လၢပှၤစန့ၤသ့န့ၣ် မၤလီၤပှီၢ်တၢ်ပၢၢ်ဆၢလီၤ. အဃိန့ၣ် မ့ၢ်ထံၣ်စန့ၤသ့န့ၣ် မၤသံဝဲ, မ့ၢ်ကန့ၣ်ဟီဒုးတသ့လၢၤဘၣ်. တသ့လၢၤဘၣ်. အဝဲန့ၣ်ဒုးလဲၤလၢ incitement လံ. လဲၤလၢ incitement ဟီန့ၣ် အဝဲန့ၣ်ဟီဒုးပလဲၤဟံးနၤအရ့သ့. လၢအပူၤကွံာ်န့ၣ်ယထံၣ် ပပုၢ်ဒ့လၢနီၣ်ဝ့န့ၣ် တဲဒၣ်နီၤ, အဝဲ လၢပပုၢ်ဒ့အိၣ်ဒီးလူၢ် US လၢအထီၣ်ခးဝဲသုးခိၣ်နဒါတဒူၣ်န့ၣ်ဟီန့ၣ် ကနၣ်တမုာ်ဘၣ်လီၤန့ၣ် ဆ့ဆီဒီးကျိဝါမ့ၢ်ဧါနီၤ. အဝဲန့ၣ်ဟီန့ၣ် လဲၤကဒါလၢ incitement, ဆ့ဆီဒၣ်ဒီးကျိဒီးဝါယဲန့ၣ် အဝဲန့ၣ် incitement, အဝဲန့ၣ်ပှၤဟံးသုရ့သ့. ပဘၣ်နၢ်ပၢၢ်တၢ်တခါန့ၣ်န့ၣ်, သနာ်က့န့ၣ် ပုၢ်ဒ့လၢနီၣ်ဝ့ဂၤတဲဒၣ်သုကနၣ်တမုာ်ဘၣ်, နဲဟီနကဂ့ၢ်လိာ်ဘှီလိာ်န့ၣ် ကွၢ်ဖဲနကတဲန့ၣ် နတဲသ့, နတဲတသ့ဘၣ်ဟီန့ၣ် သုမ့ၢ်ဟးလံၣ်အီၣ်, ဟးလံၣ်အီၣ်လၢ တမ့ၢ်တတီဘၣ်, နကတဲ ယပုၢ်ဒ့ ဆၣ်ကပီၤဝါမ့ၢ်ဧါနီၤ, အိၣ်လၢနီၣ်ဝ့န့ၣ် ကဲအံၤကဲအံၤကဲအံၤမ့ၢ်ဧါနီၤ, လၢအတမ့ၢ်တတီဘၣ်ဒီးသုတဲတသ့ဘၣ်, မ့မ့ၢ်ဟီသုတဲသ့. အဝဲန့ၣ်န့ၣ် free speech နီၤ. အဃိန့ၣ် တၢ်ဂ့ၢ်ခဲအံၤန့ၣ် ပပှၤကညီကျါန့ၣ် ပကြၢးနၢ်ပၢၢ်ဝဲဒၣ် free speech တခါအံၤ, အဃိန့ၣ် ပမ့ၢ်ကသူၣ်ထီၣ်ဝဲဒၣ် democratic society, democratic society န့ၣ် ပှၤကညီအတဝၢလၢဘၣ်တၢ်ရၤအီၤလၢ democracy အဖီခိၣ်န့ၣ်န့ၣ် free speech ခါကဲဒၣ်ပှၤခွဲးပှၤယာ်လၢပှၤကတဲတၢ် နတဲဒၣ်လၢယကနၣ်တမုာ်ဘၣ်နာ်က့န့ၣ် သုတဲသ့. နာ်က့ခဲအံၤန့ၣ် အခ့အခါခဲအံၤ အပူၤကွံာ် 4 နံၣ် 5 နံၣ် 6 နံၣ်အံၤန့ၣ် နံၣ် 10 တီၢ်ပူၤအံၤန့ၣ် အ culture ဟဲထီၣ်အသီတခါ ပှၤကိးဝဲဒၣ်လၢ cancel culture, cancel culture သုကထံၣ်ဘူး ဘၣ်သ့ၣ်သုကနၢ်ဟူဘူး. Cancel culture န့ၣ် ပှၤတဲတၢ်ကနၣ်မ့ၢ်တမုာ်ဘၣ်န့ၣ် အလဲၤ cancel ဝဲဒၣ်. အဒိန့ၣ် ဒ်ယကလဲၤ ယကတဲတၢ်တမံၤ, ယကတဲဘၣ်ဃးလၢ NCA ဒိန့ၣ် နသုတတူၢ်လိာ် NCA ဘၣ်. ယကတဲတၢ်န့ၣ် သုတအဲၣ်ဘၣ်နီၤ. လီၤန့ၣ် ယကလဲၤတဲတၢ်အလီၢ်န့ၣ် သုလဲၤစၣ်ဒါပျး သုလဲၤပ့ၤယတၢ်လီၢ်မ့ၢ်ဧါနီၤ. သုတဟ့ၣ်ယၤတၢ်ခွဲးတၢ်ယာ်လၢယကတဲတၢ်ဘၣ်. အဝဲ cancel culture ခဲအံၤန့ၣ် အဟဲအါထီၣ် လီၤဆီဒၣ်လၢ left wing နီၤ, left wing ကီၢ်မုၢ်နံၤအိၣ်န့ၣ် left wing ဒီး right wing နီၤ. Left wing ဟီဒီးမၤ progressive တစဲးဖိနီၤ, right wing ဟီဒီး conservative နီၤ. အဝဲလၢတၢ်ဂ့ၢ်လၢအဂၤတခါ, နာ်က့န့ၣ် cancel culture ဝဲအိၣ် အဟဲအိၣ်ထီၣ်မးနီၤ, ဟဲအိၣ်ထီၣ် လီၤဆီဒၣ်တၢ်လၢ ပှၤလၢမ့ၢ်ကတဲတၢ်ဘၣ်ဃးလၢအဒိန့ၣ်န့ၣ် ကီၢ်မုၢ်နုာ်ဟၢန့ၣ် ပှၤအါဂၤန့ၣ် ဆီၣ်ဝဲဒၣ်လၢပှၤဂ့ၤနီၤ, ဂ့ၤန့ၣ် ပိာ်ခွါပိာ်ခွါမံဃုာ်လိာ်သး, ပိာ်မုၣ်ပိာ်မုၣ်မံဃုာ်လိာ်သး, တၢ်တဒူၣ်န့ၣ်န့ၣ် အဝဲသ့ၣ်အခွဲးအယာ်န့ၣ်နီၤ, ပှၤမ့ၢ်တဲတၢ်လၢမ့ၢ်ထီဒါဝဲဒၣ်ပှၤတဒူၣ်အံၤ လၢအဝဲသ့ၣ်ပှၤတဒူၣ်အံၤ အကနၣ်ဝဲတမုာ်မးန့ၣ် ညီနုၢ်န့ၣ် အဝဲသ့ၣ်ဆီၣ်သနံးဝဲဒၣ် ဒ်သိးလၢပှၤလၢကတဲတၢ်တဂၤန့ၣ် တတဲဝဲဒၣ်ဘၣ်အဂီၢ်န့ၣ် အဝဲသ့ၣ်မၤဝဲနီၤ. အဃိန့ၣ်ဟီဒီး ကီၢ်မုၢ်နုာ်န့ၣ် ဘၣ်တၢ်ပှၤ debate လိာ်သးလၢ ဒ်အံၤန့ၣ်နမၤသ့ဧါနီၤ. ဖဲမဟါကလၢ Western Australia န့ၣ် ပှၤခရံာ်ဖိတဒူၣ်န့ၣ်န့ၣ် အကလဲၤတဲတၢ် ကလဲၤတဲဘၣ်ဃးမတၤဒုလဲၤဒ်အံၤ တသ့ၣ်ညါယံၤဘၣ်. သနာ်က့အကလဲၤတဲတၢ်အလီၢ်န့ၣ် ဖဲမုၢ်က gay right, lesbian right, LGBTQI အခွဲးအယာ်တဒူၣ်အံၤန့ၣ် လဲၤဆီၣ်သနံးဝဲ အဝဲဒၣ်အ council န့ၣ် ဒ်သိးလၢ ပှၤတဂၤအံၤအကလဲၤတဲတၢ်အလီၢ်တခါန့ၣ် ပှၤတဒုးတဲအီၤတၢ်လၢၤဘၣ်န့ၣ်န့ၣ် လဲၤဆီၣ်သနံးဝဲဒၣ်. ဒီး အဝဲပှၤခရံာ်ဖိကရူၢ်တဒူၣ်ဟီန့ၣ် လဲၤထီၣ်ရူထီၣ်တ့လီၤဒီး အဝဲသ့ၣ်နၢၤဟီဒ်လဲၣ်. အခီပညီန့ၣ် ပှၤခရံာ်ဖိတဒူၣ်အံၤန့ၣ် အကတဲတၢ်န့ၣ် ပှၤလၢန့ၣ်တဒူၣ်န့ၣ် ကနၣ်မုာ်ဂ့ၤတမုာ်ဂ့ၤ, တူၢ်လိာ်သ့ဂ့ၤတသ့ဂ့ၤန့ၣ်န့ၣ် ပှၤတဒူၣ်အံၤအခွဲးယာ်အိၣ်လၢကတဲတၢ်. ဒ်န့ၣ်အသိးန့ၣ် အဝဲတဒူၣ်န့ၣ် ကွၢ်ဖဲကဘၣ်သးတဲပှၤခရံာ်ဖိကနၣ်တမုာ်ဘၣ်န့ၣ် အတဲဝဲသ့. ယကဲပှၤခရံာ်ဖိ ကီၢ်မုၢ်နုာ်န့ၣ် ပှၤမ့ၢ်ဆိၣ်တၢ်န့ၣ် ပှၤဆိၣ်ဒၣ်ကစၢ်ခရံာ်မံၤဘၣ်မးလီၤ. ယကနၣ်တမုာ်ဘၣ်. ယကနၣ်တမုာ်ဘၣ်သနာ်က့န့ၣ်န့ၣ် ပှၤတဲသ့, ပှၤဆိၣ်သ့, ကွၢ်ဖဲကဆိၣ်န့ၣ် ယမ့ၢ်တဆိၣ်ဘၣ်န့ၣ်ဝံၤလီၤမးနီၤ. အဝဲဒ်န့ၣ် အဃိန့ၣ်ဟီန့ၣ် အဝဲအဃိန့ၣ် democratic society န့ၣ် ပှၤကညီအခွဲးယာ်လၢကပာ်ဖျါထီၣ်အတၢ်ထံၣ် ကပာ်ဖျါထီၣ်အတၢ်ဆိကမိၣ်န့ၣ် အခွဲးယာ်အိၣ် ပတူၢ်လိာ်သ့ဂ့ၤ တူၢ်လိာ်တသ့ဂ့ၤ ကနၣ်မုာ်ဂ့ၤ တကနၣ်မုာ်ဂ့ၤန့ၣ် အခွဲးယာ်အိၣ် ပှၤကိးဂၤဒဲးတဲသ့. အဃိန့ၣ်န့ၣ် ပှၤတဲဝဲန့ၣ်ဧါနီၤ, freedom of speech cannot be selective ဝဲဒၣ်, တၢ်ခွဲးတၢ်ယာ်လၢ နကတဲတၢ်န့ၣ် တၢ်သဘျ့လၢကတဲတၢ်န့ၣ်န့ၣ် နကဃုထၢအီၤတခါခါယါန့ၣ် တသ့ဘၣ်မး. အခီပညီန့ၣ် တဲမ့ၢ်သ့န့ၣ် တဲသ့ကိးခါဒဲး ကနၣ်မုာ်ဂ့ၤ ကနၣ်တမုာ်ဂ့ၤ တူၢ်လိာ်သ့ တတူၢ်လိာ်သ့န့ၣ် တဲသ့ကိးမံၤဒဲး. အဝဲအဃိန့ၣ် ပၣ်ဃုာ်အဝဲတဂၤတဲဒၣ် hate speech is free speech ဒီး ပှၤမ့ၢ်ကိးတၢ်လၢ hate speech န့ၣ် အဒိန့ၣ် ယမ့ၢ်တဲဒၣ်လၢပှၤ gay ပှၤ lesbian ဒူၣ်န့ၣ် အကနၣ်ဝဲတမုာ်ဘၣ်န့ၣ် အဝဲသ့ၣ်ကိးဝဲလၢ hate speech မးနီၤ. အဒိယမ့ၢ်တဲဒၣ်လၢအဝဲသ့ၣ် တခါခါမးနီၤ တမ့ၢ်ထဲလၢတၢ်ဘၣ်ဃးတၢ်တခါန့ၣ်ဘၣ် ယဟ့ၣ်အဒိလီၤ. အဒိန့ၣ် ယမ့ၢ်တဲတၢ်တခါခါလၢ အဘၣ်ပှၤ Muslim တမုာ်ဘၣ် အဃိန့ၣ် ပှၤကိး hate speech သ့မးနီၤ. အဃိန့ၣ် hate speech န့ၣ် မ့မ့ၢ် hate speech ဒၣ်လဲာ် ပှၤမ့ၢ်ကိးလၢ hate speech ဒၣ်လဲာ်န့ၣ်န့ၣ် ပှၤကညီ ပှၤလၢအတဲတၢ်တဂၤန့ၣ် အခွဲးအယာ်အိၣ်မးနီၤ. ဘၣ်မနုၤအဃိလဲၣ်န့ၣ် hate speech န့ၣ် တၢ်သိၣ်တၢ်သီပူၤအီၤန့ၣ် hate speech စံးတၢ်န့ၣ် မနုၤလဲၣ်ဃီန့ၣ် တၢ်လၢက define ဝဲလီၤတံၢ်လီၤဆဲးအီၤတအိၣ်ဘၣ်, တအိၣ်ဘၣ်. အဃိန့ၣ်န့ၣ် ပှၤအါဂၤဃီန့ၣ် တၢ်လၢအကနၣ်ဝဲတမုာ်ဘၣ်န့ၣ် ပဲလီၤဝဲဒၣ်လၢ hate speech ခဲလၢာ်. အဃိန့ၣ် မ့ၢ်မၤဒ်န့ၣ်ဟီန့ၣ် ပှၤလၢအတဲဒၣ်လၢအဝဲတကပၤဟီန့ၣ် လၢအံၤတပၤ ကနၣ်ဝဲတမုာ်ဘၣ်န့ၣ် မ့ၢ်မၤလၢ hate speech မ့ၢ်မၤဝဲလၢ hate speech ခဲလၢာ်လီၤန့ၣ် ခီပညီန့ၣ် ပ society န့ၣ် ပက run ကဒ်လဲၣ်. ပထီၣ် debate န့ၣ် ပက debate လိာ်သးတၢ်ဒ်လဲၣ်. အဒိန့ၣ် ပက debate ဘၣ်ဃးလၢပှၤခွဲးပှၤယာ်လၢပှၤကဖျီသး မ့ၢ်နီၤ gay, lesbian ဖျီသးခွဲးယာ်အိၣ်ဧါ. ကဲ ပက debate လိာ်သး, ပက debate ဒ်လဲၣ်, ယက debate ဒ်လဲၣ်, နၤဒီးယၤပက debate လိာ်သးဒ်လဲၣ်. ယတဲဒၣ်လၢယဘၣ်သးတဲ ယတဲမ့ၢ်တသ့ဘၣ်န့ၣ် အဒိန့ၣ်န့ၣ် ယကဘၣ်သးဂ့ၢ်လိာ်ဘှီလိာ်လၢ ကဲအံၤ ကဲအံၤ ကဲအံၤလီၤ မ့ၢ်နီၤ. သနာ်က့တၢ်လၢယကတဲဃီန့ၣ် နဲဃီနကနၣ်တမုာ်ဘၣ်အဃိန့ၣ် နဲဃီနကစးထီၣ်ဂဲၤဆၢထၢၣ်ကိးပသူ hate speech, hate speech, debate အါန့ၣ် နကမၤကယၤလီၤ, နမၤယတသ့လၢၤဘၣ် မ့ၢ်နီၤ. အိၣ်ထဲ ပတဲလၢ hate speech ဒီး နဟဲသးထီၣ်သးထီၣ်လီၤ နကွံာ်လိာ်သးတခီဖဲ ယကွံာ်သးတခီဖဲ အဝဲကန့ၣ်ဃီတဘၣ်လၢၤဘၣ်နီၤ. အဝဲန့ၣ်တမ့ၢ် democracy လၢၤဘၣ်, တမ့ၢ် democratic debate လၢၤဘၣ်နီၤ. အဃိန့ၣ်န့ၣ် အ problem ဃီန့ၣ် ဟ့ၣ်နၤ အဝဲ ပှၤ French တဂၤနီၤ အမံၤလၢ Samuel, အ last name သးပ့ၤနီၣ်လံ. အကဲကၠိသရၣ်အိၣ်လၢ France န့ၣ် အသိၣ်လိတၢ်ဒီး အသိၣ်လိမတၤဒုးတၢ်ဂ့ၢ်လဲၣ်ဒီး ယတသ့ၣ်ညါဘၣ်န့ၣ် အတၢ်ဂ့ၢ်အီၤလၢအတီၢ်ပူၤန့ၣ် အဝဲတၢၣ်ပီၣ်တၢၣ်ပီဒီးတဲသကိးဘၣ်ဃးဒီး Charlie Hebdo နီၤ အဝဲဘၣ်ဃးလၢပှၤ France အဆွဲ BG တဂၤလၢအဆွဲဒၣ် Mohammed အဂီၢ်န့ၣ် Mohammed န့ၣ် အကဲဝဲဒၣ်ပှၤ Islam Muslim အဝံတဂၤန့ၣ်မ့ၢ်နီၤ အဝဲပျးဝဲဒၣ် Mohammed အဂီၢ်န့ၣ် ဒီး Muslim ဖိသ့ၣ်တဖၣ်က့ၤတဲဘၣ်အမိၢ်ပၢ် အမိၢ်ပၢ်သ့ၣ်တဖၣ်သးဟဲထီၣ်တၢ် သးဟဲထီၣ်တၢ်လၢပှၤပျးဝဲဒၣ် Mohammed အဂီၢ်လၢကၠိန့ၣ်န့ၣ် ပှၤကၠိစဲမံၤတဂၤအီၤဒီး အကဲ France, France အီၤန့ၣ် အဝဲသ့ၣ်ပာ်ကဲဝဲဒၣ် free speech ကွၢ်ဘၣ်သးတဲန့ၣ်တဲသ့မ့ၢ်နီၤ. အဃိန့ၣ်ဒီး အခီပညီန့ၣ် France တၢ်သိၣ်တၢ်သီဖီခိၣ်အီၤန့ၣ် တၢ်ဂီၤတဘ့ၣ်လၢအကဲ Mohammed အဂီၢ်န့ၣ်န့ၣ် ပှၤတူၢ်လိာ်သ့ဂ့ၤ တတူၢ်လိာ်သ့ဂ့ၤန့ၣ် အခွဲးအယာ်အိၣ်လၢကပျးဝဲမး, အမတၤလဲၣ် free speech. အဃိန့ၣ်ဟီန့ၣ် ပှၤလၢအကနၣ်တမုာ်ဘၣ်တရၢန့ၣ်ဟီန့ၣ် လဲၤမၤထီၣ်ပြဿနာကလုာ်ကလုာ်နီၤ, ကလုာ်ကလုာ်, ဝံၤလၢန့ၣ် အကျါန့ၣ်န့ၣ် တဲလၢအဖုၣ်ကတၢၢ်န့ၣ် လဲၤချုးန့ၢ်ဝဲဒၣ် စဲမံၤအလီၢ်န့ၣ် ဒိၣ်ဝဲအကိာ်န့ၣ် တၢ်ဂၤသံနီၤ. အဃိန့ၣ် အသံလီၤ ပှၤလဲၤစၢးလီၤန့ၢ်အဖီၣ်မတၤလဲၣ်မ့ၢ် အဝဲအံၤဟီန့ၣ် အကဲထီၣ်သးခီဖျိလၢ ပှၤတဒူၣ်န့ၣ် အတပာ်ကဲဝဲ free speech ဘၣ်. ပှၤလၢအံၤတဒူၣ်ဝဲန့ၣ် ထံၣ်ဝဲဒၣ် free speech န့ၣ် ကဲဝဲဒၣ် democratic society အခွဲးအယာ်မ့ၢ်နီၤ, တဲသ့ လၢအံၤတဒူၣ်ဟီန့ၣ် ပှၤတဲဒၣ်မ့ၢ်ထံၣ်လၢ ကနၣ်တမုာ်ဘၣ် တူၢ်လိာ်တသ့ဘၣ်လၢသူဝဲတၢ်စုဆူၣ်ခီၣ်တကး. အခဲအံၤပပှၤကညီဖိန့ၣ် အကလဲၤသးန့ၣ် အိၣ်မ့ၢ်နီၤ, အလါလၢအိၣ်လၢကလဲၤန့ၣ်, အဒိန့ၣ် ပှၤတဲတၢ်ကနၣ်မ့ၢ်တမုာ်ဘၣ်ထံၣ်ဟီန့ၣ် ကအဲၣ်ဒိးမၤသံ, ကအဲၣ်ဒိးကိးကီး, ကအဲၣ်ဒိးထိ, ကအဲၣ်ဒိးမၤဒၢၣ်မ့ၢ်နီၤ. အဝဲန့ၣ်ဟီဒီးတမ့ၢ်လၢ democratic society လၢၤဘၣ်မ့ၢ်နီၤ. Democratic society ဟီန့ၣ် ယတဲတၢ်နကနၣ်မ့ၢ်တမုာ်ဘၣ် နတူၢ်လိာ်မ့ၢ်တသ့ဘၣ်ဒီး နဲန့ၣ် နဟဲ နဟ့ၣ်ဒီးန reason, နဟ့ၣ်ဒီးနတၢ်ဂ့ၢ်တၢ်ကျိၤပာ်ဖျါထီၣ်လၢ ယတဲတၢ်န့ၣ် အကမၣ်ဒ်လဲၣ်, ထောက်န့ၢ်ယၤ တထံၣ်တထံၣ် တ point န့ၣ်. အခီပညီန့ၣ် န idea ဒီးယ idea န့ၣ် ဒုးတဲာ်လီၤသး, idea န့ၣ် တဲာ်လီၤသး, တမ့ၢ်လၢစုခိၣ်သၣ်န့ၣ် တဲာ်လီၤသး တမ့ၢ်ဘၣ်နီၤ. အဝဲဒ်န့ၣ် အဝဲအံၤန့ၣ် တၢ်ဂ့ၢ်လိာ်ဘှီလိာ်လိာ်သး, တၢ်တဲာ်ညါလိာ်သး မ့ၢ်ဧါနီၤ, တဲာ်ညါလိာ်သးလၢ reason မ့ၢ်နီၤ, တမ့ၢ်တဲာ်ညါမူသူယါန့ၣ်ဘၣ်နီၤ. ခဲပတဲဒၣ်တဲာ်ညါလိာ်သးလၢဂ့ၢ်လၢကျိၤန့ၣ်, ယထံၣ်န့ၣ် ကၢအံၤလီၤ မ့ၢ်ဧါနီၤ, NCA န့ၣ်ဂ့ၤယဲအံၤလီၤ. အဝဲတဂၤ federal န့ၣ်ဂ့ၤယဲအံၤလီၤ. နတဲသ့ယၤတဲသ့, အဒိန့ၣ် ယတဲဒၣ်ကမၣ်နီၤ, independence ဒီး federal မ့ၢ်ဧါန့ၣ်, independence န့ၣ်ဂ့ၤယဲအံၤလီၤ, federal န့ၣ်ဂ့ၤယဲအံၤလီၤ မ့ၢ်ဧါန့ၣ်. Independence ပာ်ဟီန့ၣ် ယပုၢ်ဒ့ထံၣ်စိ မ့ၢ်ဧါန့ၣ်, တဲဝဲကွၢ်ဖဲကတဲဝဲန့ၣ်, လၢအံၤတပာ်န့ၣ် federal န့ၣ်ဂ့ၤယဲအံၤလီၤ, ပဒိၣ်တၢ်ဒိၣ်မူန့ၣ် ကွဲၤထူဝ့ မ့ၢ်ဧါန့ၣ်, idea ခံခါဒုးတဲာ်လီၤသး ဝံၤလီၤန့ၣ် ပှၤကမျၢၢ်န့ၣ် ကကနၣ်ဝဲဒၣ် ထံၣ်စိတဲဝဲဒ်လဲၣ် မ့ၢ်ဧါနီၤ, ကွဲၤထူဝ့တဲဝဲဒ်လဲၣ်, ခံခါအံၤတူၢ်လိာ်သ့ဖဲလဲၣ်ခါလဲၣ်, မ့ၢ်ဧါနီၤ, လၢပှၤထံဖိကီၢ်ဖိန့ၣ် က vote ဝဲန့ၣ်, vote ဝဲဒီး ပှၤဆီၣ်ထွဲ ထံၣ်စိမ့ၢ်အါဒီး အဝဲန့ၣ် independence နၢၤ, ပှၤဆီၣ်ထွဲ federal မ့ၢ်အါဒီး federal နၢၤနီၤ, federal နၢၤလီၤန့ၣ် ထံၣ်စိတူၢ်လိာ်တသ့ဘၣ်နာ်က့န့ၣ် ထံၣ်စိဘၣ်အိၣ်ဃဲးလီၤ. အဝဲန့ၣ် democratic society နီၤ, တမ့ၢ်ဒ်သိးလၢ အဝဲယိၤကီၢ်န့ၣ်မ့ၢ်ဧါနီၤ, အဒိန့ၣ် vote လံ, federal နၢၤလံ, ထံၣ်စိတူၢ်လိာ်တသ့ဘၣ်, ထံၣ်စိလဲၤသောင်းကျန်း လဲၤပဲာ်ကဘီယူၤကွ့ မ့ၢ်ဧါနီၤ, လဲၤဆန္ဒပြဒီးပှၤတဂီၢ် ဟးလူၤပဲာ်ကျဲကတၢၢ်ကတၢၢ်, ကၢ်န့ၣ်ဟီဒီး အတသ့ယိာ်ဘၣ်နီၤ, မ့မ့ၢ်ကၢ်န့ၣ်ဟီဒီး အဝဲ democracy ဒီးအတဂၢၢ်တကျၢၤလၢၤဘၣ်. အဃိန့ၣ် democracy တဂၢၢ်တကျၢၤလၢၤဘၣ်လၢ သုးသ့ဝဲအနးန့ၣ်, အကတၢၢ်ဝဲလၢသုးသ့အနးန့ၣ်, အဃိန့ၣ် ကီၢ်အမဲရကၤန့ၣ် တဲဒ်လဲၣ်ဒ်လဲၣ်န့ၣ် အဂ့ၤတမံၤလၢ Trump အဒိန့ၣ်, Trump နၢၤ တူၢ်လိာ်တသ့ဘၣ်န့ၣ် အဝဲတဒူၣ်န့ၣ်န့ၣ် အကဟဲစးနါပျါသဲမတၤသဲ အမၤဝဲအခွဲးတပၢဘၣ်, ကဘၣ်တူၢ်လိာ်ဝဲ. သနာ်က့ဒီး အဝဲသ့ၣ်ဟးလူၤဃုဝဲတၢ်ဂ့ၢ်တၢ်ကျိၤဒီးကလုာ်ကလုာ် အနံၣ်တဖၣ်အနံၣ်န့ၣ် မ့ၢ် Russia collusion မနုၤဧါ တၢ်ဂ့ၢ်တၢ်ကျိၤကလုာ်ကလုာ် သနာ်က့န့ၣ် အဖျိးဝဲတန့ၢ်ဘၣ်နီၤ. အဖျိးဝဲကန့ၢ်ဂီၤန့ၣ် ကဘၣ်က့ၤကဒါလၢတၢ်ဃုထၢ အိၣ်ခိးဝဲလၢတၢ်ဃုထၢဟဲကဒါလီၤန့ၣ် ထီၣ်ဃုထၢကဒီးသီတဘျီလၢ Trump ရှူလီၤန့ၣ် Trump ဘၣ်အိၣ်ဃဲးလီၤ. Joe Biden ဒီးလဲၤဝဲလီၤ. အဃိန့ၣ် Trump ဒီး ကဘၣ်အိၣ်ခိးဒၣ်အံၤ တုၤလၢ 4 နံၣ်ဝံၤကတၢၢ်မးဒီး အဝဲ Trump မ့ၢ်အဲၣ်ဒိးနုာ်လီၤမဲတဝီဒီးနုာ်လီၤတဝီဒီး အဝဲန့ၣ် democratic society ခီပညီတၢ်ဃုထၢအဖျ့ၣ်န့ၣ် တၢ်ပှၤကိးဂၤဒဲးကဘၣ်ပာ်ကဲဝဲ တူၢ်လိာ်သ့ တူၢ်လိာ်တသ့ဂ့ၤန့ၣ် ဘၣ်ပာ်ကဲ. အဃိန့ၣ်ဟီန့ၣ် အဒိန့ၣ်န့ၣ် Australia မ့ၢ်နီၤ Australia ပှၤမ့ၢ်ဆၢတဲာ်လၢ okay ပှၤအါဂၤန့ၣ်ထံၣ်ဝဲလၢ ပှၤ gay ရဲအံၤန့ၣ် ဖျီသးသ့လီၤန့ၣ် ပှၤခရံာ်ဖိဒၣ်န့ၣ် တသးလီၤပလိာ်ဘၣ်နာ်က့ ဘၣ်အိၣ်ဃဲးလီၤ. တူၢ်လိာ်ဘၣ်တူၢ်လိာ်ဂီၤဒဲး. အဝဲအံၤန့ၣ် democratic society အဃိန့ၣ် ယကတဲက့ၤ အဝဲလီၢ်ခံတထံၣ်ခံထံၣ်န့ၣ်န့ၣ် ဒုးသ့ၣ်နီၣ်ထီၣ်က့ၤနီၤ Voltaire တဲဝဲဒ်လဲၣ်, နတၢ်ခွဲးတၢ်ယာ်လၢနကတဲတၢ်န့ၣ် အရ့ဒိၣ်န့ၢ်ဒံးလၢနကတဲမတၤဒ်လဲၣ်ဒၣ်. ပှၤခွဲးပှၤယာ်လၢကပာ်ဖျါတၢ်ထံၣ်န့ၣ် အခွဲးယာ်အိၣ်မးနီၤ. ဝံၤလီၤန့ၣ်ခံထံၣ်တဲဝဲဒ်လဲၣ်, နတဲတၢ်န့ၣ် ယတူၢ်လိာ်တသ့ဘၣ်တဲဝဲဒၣ်. သနာ်က့နခွဲးနယာ်လၢနကတဲတၢ်န့ၣ် ယကမ့ၢ်ဘၣ်သံလၢနခွဲးနယာ်တခါန့ၣ် အဂီၢ်ဒၣ်လဲာ်န့ၣ် ယကသံ. Voltaire တၢ်ပာ်သူၣ်ပာ်သးနီၤ. အဝဲန့ၣ်န့ၣ် တၢ်ကတိၤတနံၤညါအံၤန့ၣ် ဘၣ်ဃးလၢ free speech တၢ်သံကွၢ်ဃီန့ၣ် ပဝဲဒၣ်ပှၤကညီဂ့ၤန့ၣ် ပကြၢးမၤဒ်လဲၣ် ပကလဲၤဒ်လဲၣ်နီၤ. ခီပညီန့ၣ်န့ၣ် ပမ့ၢ်ကဟးလူၤပဲာ်ဝဲ တၢ်ကတိၤခဲလၢာ်လၢပကနၣ်တမုာ်ဘၣ် ဟီၣ်ခိၣ်ချၢအံၤန့ၣ် ပပဲာ်တန့ၢ်ဘၣ်. Democratic society န့ၣ် internet, social media, YouTube, Facebook အပူၤအံၤန့ၣ် နပဲာ်တန့ၢ်ဘၣ်. ဘၣ်မနုၤဃိလဲၣ်, ဟီၣ်ခိၣ်ချၢအံၤန့ၣ် ပှၤလၢအတၢ်ထံၣ်လီၤဆီနၤန့ၣ်အိၣ်လီၤ. အဃိန့ၣ်ဟီန့ၣ် ပှၤလၢအတၢ်ထံၣ်လီၤဆီဒီးပှၤမ့ၢ်အိၣ်ဒီး နကဟးလူၤပဲာ်ဒ်လဲၣ်. ပှၤလၢကဟဲတဲဒၣ် အဒိန့ၣ် တၢ်ဂ့ၢ်တအိၣ်တခါန့ၣ် အဂီၢ်တခါလီၤ မ့ၢ်ဧါနီၤ. အဃိန့ၣ် ပကဟးပဲာ်တသ့ဘၣ်. ဟ့ၣ်နၤအဒိန့ၣ် ယဖိအဒိန့ၣ် ယဖိခွါတဂၤအဒိ အဒိန့ၣ် အက့ၢ်အဂီၤတဂ့ၤဘၣ်တခါခါနီၤ, အက့ၢ်အဂီၤတဂ့ၤဘၣ်တခါခါ, ဒီးအဝဲ အလဲၤလၢတၢ်ချၢန့ၣ် ကလီၤဝါဖိဧါ မနုၤဖိဧါ ပှၤကလီၤလ့အီၤ ပှၤက bully အီၤ မ့ၢ်ဧါနီၤ, ပှၤကတဲဆါအီၤကလုာ်ကလုာ်န့ၣ် ပှၤတဲဆါအီၤ, အလဲၤန့ၣ် ပှၤကတဲဆါအီၤမ့ၢ်နီၤ. အဃိယဲကဲပၢ်ဂၤ ယကမၤဒ်လဲၣ်, ယကမၤဒ်လဲၣ်. ပှၤခွဲးပှၤယာ်လၢပှၤကတဲတၢ်န့ၣ်န့ၣ် ယကလဲၤပဲာ်အီၤဧါ. ယမ့ၢ်လူၤပဲာ်ဝဲဒၣ်ပှၤကိးဂၤဒဲး အခွဲးအယာ်လၢကတဲယဖိခွါဒီး ခီယဖိခွါလဲၤတပူၤလၢ်လၢ်န့ၣ် ယဘၣ်လူၤပိာ်အခံ, ဒီးပှၤမ့ၢ်တဲတၢ်တဂၤဂၤဒီး ယကဘၣ်လဲၤနုာ်လီၤဆူ လဲၤတဲအါဒၣ်လဲၤအ့ၣ်လိာ်သးဒီးပှၤညီမ့ၢ်ဧါနီၤ. တနံၤတနံၤန့ၣ် ထဲယဘၣ်ဟးတဲအါလိာ်သးဒီးပှၤညီလၢတၢ်ဂ့ၢ်တခါအံၤ လၢယဖိခွါအဂီၢ်အံၤန့ၣ်န့ၣ် တမ့ၢ်လၢယမၤအီၣ်မၤအီချုးလၢၤဘၣ်. ယတၢ်အိၣ်မူနာ်အံၤ တမ့ၢ်လၢယတၢ်သူၣ်ဖှံသးညီကအိၣ်လၢၤဘၣ်. ယဖိခွါနာ်က့န့ၣ် တမ့ၢ်လၢတၢ်သူၣ်ဖှံသးညီကအိၣ်လၢၤဘၣ်. ဘၣ်မနုၤဃိလဲၣ်, ပခိၣ်နူာ်န့ၣ် ပှဲၤထဲဒၣ်လၢတၢ်ကိၢ်တၢ်ဂီၤလၢပှၤတဲပှၤရဲအံၤန့ၣ် အဃိဒီးအဖျ့ၣ်ယၤအိၣ်ဒ်လဲၣ်, တၢ်စံးဆၢဒ်လဲၣ်. တၢ်စံးဆၢဟီအံၤန့ၣ် ယကဘၣ် train လိက့ၤယဖိခွါ လၢကလီၤဂာ် ကကဲထီၣ်ပှၤလၢအ proactive, ကကဲထီၣ်တမ့ၢ်ပှၤလၢအ reactive ဘၣ်. Reactive ဒီး proactive ဟီန့ၣ် video clip အိၣ်နီၤ လၢယ YouTube ပူၤ ယကဖုနုာ် link က reactive န့ၣ် ပှၤမ့ၢ်တဲတမံၤမံၤန့ၣ် အဝဲ react ဝဲ. ပှၤလၢ proactive န့ၣ် ပှၤကတဲဖဲလဲၣ်တဲန့ၣ် အဝဲကကွၢ်ဝဲဒၣ် ကြၢးစံးဆၢ တကြၢးစံးဆၢ, ပှၤတဲဒၣ်အံၤ အဒိယဟးလၢကျဲ ပှၤကလီၤဝါဖိတဲယၤ က့ၤလၢသုကီၢ်န့ၣ်, ယမ့ၢ်ပှၤလၢအ proactive တဂၤ ယကွၢ် ယတဖုနုာ်လၢယခိၣ်နူာ်ဘၣ်, ယတဖုနုာ်ဝဲသ့ၣ်စရီဘၣ်, ယတကနၣ်ဃုာ်ဘၣ်. ယမ့ၢ်ကနၣ်ဃုာ် ယကမၤလဲၣ်, ယမ့ၢ်ကနၣ်ဃုာ်န့ၣ် ယကလဲၤအ့ၣ်သးကလီၤဝါဖိန့ၣ် ကအ့ၣ်ကၠိဘိထိလိာ်သး မ့ၢ်တၢ်ဂ့ၢ်န့ၣ် ပာ်ထီၣ်ဘၣ်ကဟဲကတုၤလၢဟံၣ်န့ၣ် သူၣ်ဆိးသးဆိဒီး ပလုၢ်ဒူပလ့ၤဒီး တၢ်ဂ့ၢ်န့ၣ် အကတူာ်ကတၢၢ်နီတမံၤလၢၤဘၣ်. လီၤန့ၣ် နမၤကၢ်လီၤန့ၣ် ထံၣ်ဒီးလၢခံဘျီန့ၣ် ကလီၤဝါဖိန့ၣ် ကမၤဒီးအသကိးလၢန့ၣ်ဒီး ပတၢ်ဂ့ၢ်န့ၣ် အကတိၤကတၢၢ်တသ့ဘၣ်. အဃိန့ၣ်န့ၣ် တၢ်စံးဆၢအီၤန့ၣ် လၢယၤအီၤန့ၣ် ယကဘၣ်ကဲထီၣ်က့ၤပှၤလၢအဖျိအသံ ပှၤလၢ ပှၤတဲဆါအီၤတန့ၢ်ဘၣ်. လီၤဂာ်ဒ်သိးလၢ မူခိၣ်ထံစူၤဒိးဝဲထိၣ်ဒ့ၣ်န့ၣ်, တၢ်လၢပကနၣ်တမုာ်ဘၣ်ဒ်န့ၣ် ပာ်ယၤမူခိၣ်စူၤထံဘၣ်ထိၣ်ဒ့ၣ်အသိးန့ၣ် ဖုပတဖုနုာ်စရီဘၣ် လီၤဂ့ၤမ့ၢ်ဧါ. ယဖိခွါက့ၢ်ဂီၤမ့ၢ်တဂ့ၤဘၣ် ယကဘၣ် train လိအီၤလၢ အကကဲထီၣ်ဒ်န့ၣ်, အကကဲထီၣ်ပှၤလၢ ပှၤတဲအီၤနာ်က့တဖုနုာ်လၢခိၣ်နူာ်ဘၣ်. ဘၣ်မနုၤဃိလဲၣ်, အါတက့ၢ်န့ၣ် ပှၤလၢအတဲတၢ်ကါန့ၣ်န့ၣ် အပာ်ဖျါထီၣ်အကစၢ်ဒၣ်ဝဲအရည်အချင်းလီၤ. အဃိန့ၣ် ပှၤလၢအဟးတဲကြီန့ၣ် အနီၢ်ကီၢ်န့ၣ်န့ၣ် အပာ်ဖျါထီၣ်အကစၢ်ဒၣ်ဝဲအရည်အချင်းအိၣ်ထဲလဲၣ်, အပာ်ဖျါထီၣ်ဝဲအဆိကမိၣ်တၢ်တုၤထဲလဲၣ်, အပာ်ဖျါထီၣ်ဝဲအကံၢ်အစီအိၣ်ထဲလဲၣ်, အကစၢ်ဒၣ်ဝဲအကံၢ်အစီလီၤ. အဃိန့ၣ် နဲန့ၣ် အလီၢ်တအိၣ်လၢ နကဘၣ်သူၣ်အ့န့သးအ့န့ဒီး သူၣ်ဟဲထီၣ်သးဟဲထီၣ်ဒီး အီၣ်မ့ၤအီထံတဝံၣ်လၢၤဘၣ် ဘၣ်သးမၤသံပှၤညီန့ၣ် အခီပညီတအိၣ်ဘၣ်. ကဲထီၣ်ပှၤလၢ proactive, တဘၣ်မ့ၢ်ပှၤလၢ reactive တဂ့ၤ. လီၤဂာ်ဒ်ထိၣ်ဒ့ၣ်လၢမူခိၣ်စူၤဘၣ်အီၤန့ၣ်, လီၤဂာ်ဒ်န့ၣ် ပပှၤကညီကျါန့ၣ် ပမ့ၢ်ပှၤအါဂၤန့ၣ် မ့မ့ၢ်ဒ်အံၤန့ၣ် ပယီၤကဟဲဂီၤစုဂီၤခီၣ်ဘၣ်ဒီး ကဒုးအ့ၣ်လိာ်ပှၤန့ၣ်တညီဘၣ်. ဘၣ်မနုၤလဲၣ်, ပမ့ၢ်ပှၤလၢ proactive တမ့ၢ်ပှၤလၢ reactive ဘၣ်. ပမ့မ့ၢ်ပှၤလၢ reactive န့ၣ် ပှၤဒုးအ့ၣ်လိာ်ပှၤညီညီဖိလီၤ. ပှၤမ့ၢ် ပယီၤမ့ၢ်အဒုးအ့ၣ်လိာ်ညီ ပယီၤဟးဃုန့ၢ်မနုၤလဲၣ် တၢ်ဘူၣ်တၢ်ဘါအခိၣ်တဂၤမ့ၢ်ဧါနီၤ, ကမ့ၢ်လၢ ပှၤခရံာ်ဖိတပၤမ့ၢ်ဂ့ၤ, ကမ့ၢ်လၢဘါသီခါတပၤမ့ၢ်ဂ့ၤ, ပယီၤမၤဝဲသ့ အဒိန့ၣ် ပယီၤဂီၤလီၤပှၤလၢပှၤခရံာ်ဖိတပၤတဂၤ, ဂီၤလီၤပှၤလၢဘါသီခါတပၤတဂၤ, ပှၤခရံာ်ဖိတဂၤတဲဒၣ်ကွၢ်ဖဲကတဲန့ၣ်မ့ၢ်ဧါနီၤ, ဘါသီခါဂၤဒီးကတိၢ်ပၠးဝဲဒၣ်လၢပှၤခရံာ်ဖိအတဲဒၣ်မ့ၢ်ဧါနီၤ, ဝံၤလီၤန့ၣ် ပှၤဘါသီခါဂၤဒီးအဝဲ ပယီၤသုးဒီး ကမၠးန့ၢ်ဝဲ ကမၢကတဲဝဲဒၣ်လၢမၠးန့ၢ် ဒူသဝီဖိ အကၠီတကၢ်တဒူၣ်န့ၣ် ကလဲၤဒွဲၣ်ဝဲပှၤခရံာ်ဖိဒူၣ်ဟံၣ်မ့ၢ်ဧါနီၤ, လီၤတၢ်ဒုးတၢ်ယၤန့ၣ်ကဲထီၣ်ဖးဒိၣ်ဖးတုၤ ပပှၤကညီပမ့ၢ်ပှၤလၢ reactive န့ၣ် ပှၤဒုးအ့ၣ်လိာ်ပှၤညီညီဖိလီၤ. အဃိတၢ်စံးဆၢဟီဒုန့ၣ် တမ့ၢ်လၢပကဟးလူၤပဲာ်ပှၤကိးဂၤဒဲးအထးခိၣ်ဘၣ်. တၢ်စံးဆၢန့ၣ် ပဝဲဒၣ်ဟီန့ၣ် ပကဘၣ်မၤလိသ့ထီၣ်သးလၢပကမ့ၢ် ပကလီၤဂာ်ဒ်ထိၣ်ဒ့ၣ်ဟးလၢမူခိၣ်စူၤထံကျါအသိးန့ၣ် မူခိၣ်စူၤထံဘၣ်တကးဘၣ်. တၢ်လၢပကနၣ်တမုာ်ဂၤဒီးဖုနုာ်လၢခိၣ်နူာ်တဂ့ၤ. ဒ့ဖိတဂၤ အတဲဒၣ်မ့ၢ်ဧါနီၤ မတဂၤဒ့ဖိအကၠီသ့ၣ်ညါဘၣ် အတဲဒၣ်ကနၣ်တမုာ်ဂၤ ကနၣ်ဘူးတဂ့ၤ, လဲၤကွၢ်ဘူး YouTube တဂ့ၤ, share ဘူးတၢ်တဂ့ၤ, တဲဘူးတၢ်တဂ့ၤ, ဒီးအကစၢ် ပှၤကွၢ်တၢ်တအိၣ်နီတဂၤဘၣ်န့ၣ် အကၠိဖိန့ၣ် အတဲဝဲဘျဲၣ်လီၤ. တဲဝဲဘျဲၣ်လီၤ. အဃိန့ၣ်ဟီန့ၣ် အဝဲယတၢ်ပာ်သူၣ်ပာ်သးမနီၤ, တူၢ်လိာ်သ့ဧါ, သုထံၣ်ဒ်လဲၣ်, comment နီၤ, အဲၣ်ဒိးသ့ၣ်ညါသုတၢ်ထံၣ်, ဘၣ်မနုၤဃိလဲၣ်, ပအိၣ်လၢ democratic society, ကွၢ်ဝဲသုထံၣ်, ကွၢ်သုတဲသ့, သုတဲ, တဲသ့လီၤ. နာ်က့ ယကဖုနုာ်သုစရီဝဲ, တဖုနုာ်သုစရီဝဲ ဝဲန့ၣ် ယခွဲးယယာ်ယ့လီၤ. နာ်က့လီၤတံၢ်တမံၤန့ၣ် ယတဟ့ၣ်သုတၢ်စိတၢ်ကမီၤလၢသုကဟဲမၤသးထီၣ်ယၤဘၣ်. ဘၣ်မတၤလဲၣ် နတဲဒၣ် ယသးမ့ၢ်ဟဲထီၣ်န့ၣ် အခီပညီန့ၣ် ယဟ့ၣ်နၤတၢ်စိတၢ်ကမီၤလၢနက control ယၤ. မ့ၢ်အဃိဒ့ဖိတဂၤတဲဒၣ်နမ့ၢ်သးဟဲထီၣ်အီၤန့ၣ် အခီပညီနဟ့ၣ်ဝဲဒ့ဖိတဂၤန့ၣ် အတၢ်စိတၢ်ကမီၤလၢအက control နၤ လၢအတၢ်ကတိၤန့ၣ် အဃိန့ၣ်န့ၣ် လီၤဂာ်ဒ်ထိၣ်ဒ့ၣ်လၢမူခိၣ်စူၤထံကျါန့ၣ် ယမံၤလၢတၢ်သူ, ဒီးခဲအံၤနကွၢ်ဝဲဒၣ် 1949 Studio, like, share, comment, subscribe, follow ဆီၣ်ဒၢလွဲတၢ်ကပၤဖျၢၣ်န့ၣ် ဒ်သိးလၢ clip လၢအထီၣ်လၢခံနီၤ video clip လၢယကတဲလၢခံသ့ၣ်တဖၣ်ဒီး သုကသ့ၣ်ညါဘၣ်အဂီၢ်န့ၣ်, မ်ယွၤဆိၣ်ဂ့ၤသု မၤန့ၢ်အီၣ်ကဲ ပူၤဒုၣ်ပူၤဒါ.